တနံၤညါယၤကဲဝဲဒၣ်ပမၤလၤကပီၤဝဲဒၣ် ပမိၢ်, ပဝဲဒၣ်ဝဲဃိးဝီတဝီ, ဘျီန့ၣ် တနံၤညါအံၤန့ၣ် တနံၤညါအံၤန့ၣ် အဝဲအဟဲအါထီၣ်ဒီး ယမုၢ်ဂၤတဂၤမး ကဲဖံဆၢလဲၣ်မး, အဃိဒီးပမၤဃုာ်ဒီးမး, ဃ့, ကဲသးလၢခံ, ကွၢ်. Damn, bro, you look fine. Damn. I want to try. ပှၤမိၢ်ဒိၣ်တၢ်ဂ့ၤဒၣ်, တနံၤညါအံၤ ပမၤလၤကပီၤဖံဆၢလဲၣ်မးအံၤ, ဖံဆၢလဲၣ်မး say hi ဒံး, မၤ hi ဒံး, hi, မၤလၤကပီၤဖံဆၢလဲၣ်မးဒီးယမိၢ်, တနံၤညါယဟံၣ်ဖီယဲၢ်လိၤလဲၤလဲၤလီၤ. တၢ်ဖိသရၣ်ဟဲတဂၤလၢအမါဟဲဘၣ်, အမါဟဲကၠီ, မ့ၢ်နံၣ် 40 ဘျဲၣ်လၢနဖျါလီၤကလီၤဘၣ် 20 ဘျဲၣ်လီၤအံၤ, 25 နံၣ်လီၤ, ဖျါ 25 နံၣ်လီၤယၤ, ညါမၤလၤကပီၤဖံဆၢလဲၣ်မး, လၢယဟံၣ်, စးထီၣ် 'Cause you wanna see this. Hi, Mary. What's up? မ့ၢ်ကဲဆၢ, ဒိၣ်တၢ်ဂ့ၤမး, ဖိသၣ်ခွါလီၤအံၤ, ပှၤတၢ်ဖိသရၣ်ကီး, သရၣ်, ဟါလၢဂ့ၤ, ဟါလၢဂ့ၤလၢန့ၣ်လၢ, ဂီၤလၢ, ဂီၤလၢဂ့ၤသရၣ်, တၢ်ထံၣ်ဘၣ်နၤဘၣ်သးခုထံၣ်ဘၣ်နၤလၢတဲတၢ်ဘၣ်လၢၤတၢ် အိးထီၣ်, မၤမ့ၢ်ဒိၣ်ကဲဒၣ်, မၤမ့ၢ်ဒိၣ်ကဲဒၣ်. တၢ်ကပီၤဖဲကပီၤဒိၣ်လၢ နဆိလၢဘၣ်စ့မး, အိၣ်ဒီးတၢ်ကပီၤ ဖိမုၣ်, ဖိမုၣ်တဟံးဖီ, လၢဒၣ်, ခဲလၢာ်နၢ်စးဖီပှၤတဘိ. Thank you, တၢ်ဘျုး တၢ်ဘျုး ကဟ့ၣ်မၤမံၤ. When'd you over by? အဘၣ်လီၤဝံၤလံဧါ, သုဟ့ၣ်ဝံၤလံဧါ, ဖးတၢ်တုၤလၢဟဲယဲ, လၢဟဲ, တိၤလၢဟဲ, အတုၤတၢ်လၢထီၣ် အတၢ်ဖံးအိၣ်ခံဂၤဒီး အဝဲတၢ်ဟ့ၣ်ဖိ သူၣ်ဖိသံဖိမ့ၢ်ဂ့ၤ, တမ့ၢ်တၢ်လၢအအါဘၣ်, မ့ၢ်တၢ်တစဲးဖိလီၤ. တၢ်လၢအရ့ဒိၣ်ကတၢၢ်တမံၤန့ၣ် ဖိမုၣ်ဖိခွါသ့ၣ်တဖၣ် လၢမိၢ်ဆၢဒိးန့ၢ်ဘၣ်ဝဲန့ၣ် ဒ်စီၤယိၤဟၣ်တဲဝဲအသိး ယတၢ်သးခုအဒိၣ်န့ၣ်မ့ၢ်ဒၣ် ယထံၣ်န့ၢ်ယဖိသ့ၣ်တဖၣ်လၢတၢ်လၢကျဲမုၢ်ကျဲတီလီၤ. ဖိသ့ၣ်တဖၣ် အတၢ်အိၣ်မူကဖျါဃံဖျါလၤ ကမ့ၢ်ဖိလုၢ်ဒိၣ်ပှ့ၤဒိၣ်န့ၣ် မိၢ်တဆၢဒိးန့ၢ်ဘၣ်လၢကဒိးန့ၢ်ဘၣ်ကျိၣ်ဒိးန့ၢ်ဘၣ်စ့ တၢ်ဟ့ၣ်အဒိၣ်န့ၢ်အဝဲန့ၣ်ဘၣ်. တၢ်ဟ့ၣ်အဒိၣ်ကတၢၢ်အဝဲန့ၣ်လၢ မိၢ်ဆၢဒိးန့ၢ်ဘၣ်န့ၣ် မ့ၢ်ဒၣ်ဖိသ့ၣ်တဖၣ်တၢ်အိၣ်မူ ကလဲၤတၢ်ကျဲမုၢ်ကျဲတီအပူၤလီၤ. အဃိဒီး တၢ်အိၣ်ဃုာ်အိၣ်သးဆူၣ်မိၢ်ခံဂၤအံၤ ဖိအဲၣ်သု အဃိဒီး တၢ်လၢအရ့ဒိၣ်ကတၢၢ်တမံၤ အဝဲဘါထုကဖၣ်လၢဖိမုၣ်ဖိခွါလံၤပိာ်လံၤခွါသ့ၣ်တဖၣ်အဂီၢ် ခါဆူညါ အဃိဒီး အဝဲ တၢ်လၢသုမၤသ့အညီကတၢၢ်မ့ၢ်ဒၣ်တၢ်ထုကဖၣ်လီၤ. အဃိဒီးဘါထုကဖၣ်လၢဖိသ့ၣ်တဖၣ်အဂီၢ်လၢ အတၢ်အိၣ်မူခါဆူညါကမ့ၢ်ပှၤလုၢ်ဒိၣ်ပှ့ၤဒိၣ် ခဲအံၤ တၢ်ရဲၣ်တၢ်ကျဲၤလၢဟံၣ်ဖိဃီဖိအတၢ် အဝဲ ဟ့ၣ်လၤဟ့ၣ်ကပီၤက့ၤမိၢ်သ့ၣ်တဖၣ်လၢမိၢ်မုၢ်နံၤအံၤဝံၤလံ ပလဲၤဆူတၢ်ထုကဖၣ် တဘျီဃီလီၤ. တၢ်ထုကဖၣ် ပတံဒီးမူဂၤခံဂၤလၢာ် လၢတၢ်ထုကဖၣ်လၢမိၢ်သ့ၣ်တဖၣ်အဂီၢ်မ့ၢ်ဂ့ၤ, မိၢ်သးပှၢ်ခံဂၤအံၤအဂီၢ်မ့ၢ်ဂ့ၤ, မိၢ်ဖဲအံၤသ့ၣ်တဖၣ်ခဲလၢာ်ခဲဆ့အဂီၢ်မ့ၢ်ဂ့ၤ, မိၢ်လၢတၢ်အိၣ်ဖှိၣ်အမၤသကိးတၢ်ခဲလၢာ်ခဲဆ့အဂီၢ်မ့ၢ်ဂ့ၤ, တၢ်အိၣ်ဖှိၣ်အတၢ်မၤသကိး, တၢ်အိၣ်ဖှိၣ်အတၢ်ဘၣ်ထွဲသကိးလိာ်သး ပှၤကလုာ်တၢ်ဘၣ်ထွဲသကိးလိာ်သး, တၢ်သးခုကစီၣ်တၢ်ဖံးတၢ်မၤ, ပလဲၤဆူတၢ်ထုကဖၣ် တၢတဂၤလၢအမ့ၢ် မိၢ်သရၣ်မုၣ်စၢဖီကၠီၣ်ဝံၤဒီးပိာ်ထွဲထီၣ်အခံလၢ ပၢ်တံသးဝးမၤမ့ၢ်ဝံၤဒီး ပလဲၤဆူ တၢ်ထုကဖၣ်မ့ၢ်ဝံၤဒီး တၢ်ထုကဖၣ်ကတၢၢ်ပကဆီၣ်ထွဲ ဒီးသကိးလၢ အဂ့ၢ်ဒီးဒိကနၣ်စၢ်ဧၢ, ပလဲၤဆူတၢ်ထုကဖၣ်လၢပှဲၤတသ့လၢပလဲၤဆူတၢ်ထုကဖၣ်ပသးဝံၣ်တၢ်သးဝံၣ်ယုၢ် တၢ်ထုကဖၣ်တၢ်သးဝံၣ်, တၢ်ထုကဖၣ်ဆၢကတီၢ် ထုကဖၣ်ပှၤလၢဟီၣ်ခိၣ်, တၢ်သးဝံၣ်ဆၢလီၤ. တၢ်ထုကဖၣ် အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမ့ၢ်ယွၤ, မၤဘျါကယဲၢ်ယသးလီၤတၢ်, တၢ်ကီတၢ်ခဲ တဖၣ်န့ၣ် အထီၣ်ဖိနၤကလုာ်တက့ၢ်. ဒီးတုၤနမိၢ်သးပှၢ်ဒီးမၤတရီတပါတဂ့ၤ. မိၢ်နမုၣ်ဒီးနပၢ်သးခုတက့ၢ်. ဒီးပှၤလၢ တနံၤအံၤ နသးဆူ နကသ့ၣ်ညါလၢနဂီၢ် နက တဲတဂၤဝံၤတဂၤမး. တနံၤညါအံၤ ပှၤမိၢ် ပရၢဝဲဒၣ်ပှၤဝါတဝီ, အဃိန့ၣ် အဆိစံးဘျုးကစၢ်ယွၤဒိၣ်မး လၢကစၢ်ယွၤဟ့ၣ်ပှၤမိၢ်လုၢ်ဒိၣ်ပှ့ၤဒိၣ်, ဒီးကစၢ်ယွၤပာ်မူပာ်ဂဲၤဒံးပှၤ, ပအိၣ်မူဘၣ်ဒံးလၢ ပှၤသီပှၤကျါ, အဃိန့ၣ် စံးဘျုးကစၢ်ယွၤဒိၣ်မး. အဃိန့ၣ် ကစၢ်ယွၤဟ့ၣ်ပှၤမိၢ်လုၢ်ဒိၣ်ပှ့ၤဒိၣ် မ့ၢ်မိၢ်လၢ အလီၤ ပှၤကလဲၣ် အလီၤ ပာ်လုၢ်ပာ်ပှ့ၤဒိၣ်မး. အဃိန့ၣ် မိၢ်န့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ အမျိုးမျိုးကလုာ်, စးထီၣ်လၢဖိဝဲၢ်ကိးတုၤလၢဖိသဒါဖိသၣ်ခွါထီၣ်, တၢ်ဘၣ်စၢၤန့ၣ် ဘၣ်လဲၤခီဖျိတၢ် တမ့ၢ်တၢ်ညီကၣ်က့ၤဘၣ်. အဃိန့ၣ် ကဲမိၢ်တဂၤလၢအိၣ်ဒီးတၢ်သူၣ်ဆူၣ်သးဆူၣ်, တဘျီဘျီန့ၣ်လၢတၢ်မုာ်လီၢ်, တဘျီဘျီန့ၣ်လၢ တၢ်နာ်လီၢ်, တဘျီဘျီန့ၣ်လၢ တၢ်ကီတၢ်ခဲလီၢ်, ဘၣ်လဲၤခီဖျိပှၢ်ပှၢ်လီၤ. လၢဖိဘၣ်စၢၤ လၢမၤဘၣ်စၢၤ တဘျီဘျီန့ၣ် အိၣ်ဒီးတၢ်သယုၢ်သပှၢ်, ဝဲန့ၣ် ဝဲမ့ၢ်ဒၣ်မုၣ်နၤလၢ အသ့အဲၣ်ဖိအဲၣ်လံၤ, တဘျီန့ၣ် ပမၤလၤကပီၤမိၢ်န့ၣ် တနံၣ်တဘျီ တနံၣ်တဘျီန့ၣ် ပဝဲဒၣ်ဖိနာ်က့ မ့ၢ်သ့န့ၣ် ပဘၣ်ဃ့ပျၢ်က့ၤတၢ်ကမၣ်လၢမိၢ်အိၣ်, တနံၣ်တဘျီ တနံၣ်တဘျီ မ့ၢ်သ့, ဘၣ်မနုၤဃိဘၣ်တဲဒ်လဲၣ်, ဘၣ်ဘျီန့ၣ် မိၢ်န့ၣ် မ့ၢ်တဲဘၣ်န့ၣ် မ့ၢ်မၢဘၣ်တမံၤန့ၣ်, တဘျီန့ၣ်လၢတၢ်အံၤန့ၣ်ပိာ်ပိာ်, တဘျီန့ၣ်တဲဆၢထၢၣ်မိၢ်, တဘျီန့ၣ်ဃါတၢ်ဝါ, မ့ၢ်မၢတၢ်န့ၣ်, တၢ်ဃၢန့ၣ် တဘျီဘျီန့ၣ် ဘၣ်ဃ့ပျၢ်က့ၤပမိၢ်, ဒ်ပမၤလၤကပီၤပမိၢ်တနံၣ်တဘျီအဃိသတးန့ၣ် ပဘၣ်ဃ့ပျၢ်က့ၤတၢ်ကမၣ်လၢပမိၢ်တနံၣ်တဘျီ, ဝဲမ့ၢ်မုၣ်နၤလၢ အလီၤယီၢ်ပာ်ကဲလီၤစံးဘျုးစံးဖှိၣ်ဒိၣ်မး, ကစၢ်မုၢ်လၢကစၢ်ယွၤပာ်မူပာ်ဂဲၤအါ, အနံၣ်ခါဆူညါ ခါဆူညါန့ၣ် ပကအိၣ်မူဒီးပှၤ ကစၢ်ယွၤဟ့ၣ်ပှၤ ဟ့ၣ်အါထီၣ်န့ၢ်ပမိၢ် တၢ်အိၣ်ဆူၣ်အိၣ်ချ့, ဒီး တၢ်အိၣ်ဆူၣ်အိၣ်ချ့မးနီၤ, တၢ်ကဲလၢဘၣ်ယိၣ်ဘၣ်, ဝံၤလီၤန့ၣ် အဝဲ ဝံၤလီၤန့ၣ် အဝဲ ဆၢမုၢ်လၢ်လၢပမိၢ်န့ၣ် အိၣ်မူဒီးပှၤဆူညါဆူညါဆူညါ, ဒီးလၢပဖိသ့ၣ်တဖၣ်န့ၣ် ပကသ့ မၤလၤကပီၤပမိၢ်န့ၣ် ခါဆူညါဆူညါ, ဒီးလၢ ပကသ့မၤလၤကပီၤက့ၤအီၤ, အဃိန့ၣ် ခီဖျိလၢပမိၢ်အိၣ်ဒီးပှၤအဃိသတးန့ၣ် ပဖိန့ၣ်က့ ပမံၤသၣ်အိၣ်ပလၤကပီၤအိၣ်, ဘျီန့ၣ် ပမိၢ်န့ၣ် ဝဲထီဘိန့ၣ် မၤတၢ်လၢဖိဂီၢ်လံၤဂီၢ် မၤတၢ်လၢမၤဂီၢ်, ယပှၢ်န့ၣ် ခီကၠီ မၤမ့ၢ်ဂုာ်မုၢ်ဆ့ၣ်ကမုၢ်ဟါ ဂုာ်မုၢ်ဆ့ၣ်ကမုၢ်ဟါ, ဟဲဒုးတုၤအမုၢ်သၣ်ပှဲၤတန့ၢ်န့ၣ်, ဘၣ်လီၤဒီးကွၢ်လံန့ၣ် ပယဲန့ၣ်ပကွၢ်အီၤ တၢ်တၢ်ဘၣ်ဘၣ်နီၤ, ကဲမိၢ်န့ၣ် အဃိန့ၣ် ကဲမိၢ် တၢ်ကူၣ်ဘျီဘၣ်တၢ်အံၤမးနီၤ, အဃိန့ၣ်လၢကစၢ်ယွၤဘျုးဖှိၣ်ဃိဒီး စံးဘျုးကစၢ်ယွၤဒိၣ်မး. ဆၢလံ ပမိၢ်ဆၢလံ, လံဟဲဆၢလံဧါ, ပမိၢ်လံ, ဟဲဆၢလံယဲ, လံဟဲဆၢလံ, ဟဲဆၢလံ, ဆၢလံ, ယဲဒိၣ်န့ၣ်မိၢ်ဂီၤလဲၣ်. သုဝဲကိးခံဂၤလီၤ. ဆိကတၢၢ်န့ၣ် ယစံးဘျုးကစၢ်ယွၤ, စံးဘျုးကစၢ်ယွၤလၢဟ့ၣ်ယၤတၢ်ခွဲးတၢ်ယာ်, လၢယကဘၣ်ကတိၤစံးဘျုးယမိၢ်နီၤ. ယစံး ခံခါတခါ ယစံးဘျုးကစၢ်ယွၤလၢအဝဲပာ်မူဒံးဝဲ ယမိၢ်, ဒီးအိၣ်မူဝဲလၢပဆိးပကျါလၢဖိကျါလံၤကျါ, လဲၤခီဖျိဝဲတုၤလၢဆၢကတီၢ်ခဲအံၤနီၤ, မ့ၢ်မိၢ်လုၢ်ဒိၣ်ပှ့ၤဒိၣ်လၢပဂီၢ်အဃိန့ၣ်နီၤ, ပဒိးအဝဲဒိးန့ၢ်ဘၣ်တၢ်လၤကပီၤလၢ ဖိလံၤသ့ၣ်တဖၣ်အဃိလီၤ. ယမ့ၢ်ဘၣ်ကွၢ်တရံး ပတၢ်အိၣ်မူန့ၣ်နီၤ ပတၢ်ဆိကမိၣ်စ့ၢ်ကီး အစၢၤပှၤတမံၤ လၢပဖိသၣ်ခါန့ၣ် အစၢၤပှၤတမံၤ, လၢပဒိၣ်ထီၣ်ဖဲပမုၣ်ကနီၤထီၣ်အဆၢကတီၢ်န့ၣ် အဝဲပတၢ်ဆိကမိၣ်န့ၣ် အစၢၤကဒီးပှၤတမံၤ, တုၤလၢပအိၣ်ဒီးဟံၣ်ဒီးဃီဒီးဖိဒီးဝၤန့ၣ် အဝဲတၢ်ဆိကမိၣ်န့ၣ် အစၢၤကဒီးပှၤတမံၤနီၤ. ဖဲလၢယနီၢ်ဆံးခါဆၢကတီၢ်န့ၣ် ယတၢ်ဆိကမိၣ်စၢၤယၤဒ်လဲၣ်န့ၣ်, ယမိၢ်န့ၣ် အဝဲတီၢ်တၢ်ဆူၣ်ဘၣ် တီၢ်တၢ်ဆူၣ်, ယၤန့ၣ် ယတၢ်ကတိၤဆူၣ်ယဲ, ပှၤယမိၢ်တီၢ်ယၤဒ် ယကွၢ်ယပုၢ်သ့ၣ် ယပုၢ်မ့ၢ်ဘၣ်ဒိဒီးပှၤတီၢ်လၢယၤလီၤ. နာ်က့န့ၣ် လၢယသးအုးန့ၣ် ယပုၢ်ယီၢ်လံၤလိၤလီၤ. ဒီးအဝဲမ့ၢ်တီၢ်ယၤလၢယသံၣ်ယၤ ယတဲအီၤ လၢယမိၢ်တဲအီၤ နကဆိၣ်ယၤ တဘျီလီၤနီၤ, ယမိၢ်တီၢ်ယဒါဒီးယၤ အါနီၢ်မ့ၢ်ဒံးအဝဲန့ၣ်ဒံး, ခီပညီပတဘၣ်ကဲထီၣ်ဖိလၢ ပျံၤမါမိၢ်ပၢ်ဘၣ်မး, ပမ့ၢ်ဆိၣ်ပမိၢ်ယါန့ၣ် အတဂ့ၤဘၣ်အဃိန့ၣ် ပမိၢ်န့ၣ်သိၣ်ပှၤလၢကျဲမ့ၢ်ကျဲတီ, ဒီးလၢခံန့ၣ် ယမိၢ်မ့ၢ်တီၢ်ယၤနာ်က့န့ၣ် ယတဆိၣ်အီၤဘၣ်, ဒီးယတတဲဆၢစ့ၢ်ကီးအီၤဘၣ်, မ့ၢ်တီၢ်ယၤန့ၣ် ယတစံၣ်စ့ၢ်ကီးလၢၤဘၣ်, ယအိၣ်ကိးယသးလီၤမး, ဘျီဒီး ယဆိကမိၣ် ယမိၢ်ဒီးယပၢ်ဒီး ယတဒိးန့ၢ်တၢ်တီၢ်နီတဘျီဘၣ်, ဘျီယဆိကမိၣ်လၢယတၢ်ဆိကမိၣ်အပူၤ ယဖိသၣ်တၢ်ဆိကမိၣ်န့ၣ်, ယမိၢ်တအဲၣ်ယၤဘၣ်, ဘၣ်မနုၤလဲၣ်တီၢ်ယၤမးမးလီၤ, ယပၢ်ဒီးတတီၢ်ယၤနီတဘျီဒီး အဲၣ်ယၤဒိၣ်ကတၢၢ်လီၤ, ယပၢ်ဒီးယဆိကမိၣ်လၢယသးဝံၤယၤန့ၣ်လီၤမးနီၤ, နာ်က့န့ၣ်နီၤ တုၤမ့ၢ်လၢပမုၣ်ကနီၤလီၤန့ၣ် ပကသ့ၣ်ညါက့ၤတၢ်ဂ့ၤတၢ်အၢနီၤ, ဒီးပမိၢ်သိၣ်ပှၤတဘျီခီန့ၣ် ယမိၢ်န့ၣ်အကလၤယၤ နကလၤယၤဆၢတဲယၤလၢတၢ်အဂ့ၤလီၤမး, သနာ်က့န့ၣ် တဘျီဘျီန့ၣ် ယကနၣ်မ့ၢ်မုာ်ဘၣ်န့ၣ် ယမၤယၤလဲၣ်နီၤ, ယဆွံတံၢ်ယနၢ်, ယဆွံတံၢ်ယနၢ်လီၤန့ၣ် ယကနၣ်တကဲဘၣ်လီၤ ယဆွံတံၢ်ယနၢ်, ယဆွံတံၢ်ယနၢ် အိးထီၣ်မိၢ်ဂၤသီဒံးဒီး, နာ်က့န့ၣ် ပသ့ၣ်ညါလၢအဂ့ၤလီၤမးနီၤ, အသိၣ်ပှၤလၢကျဲမ့ၢ်ကျဲတီလီၤ သုတတုၤလၢတၢ်ဟးဂူာ်ဟးဂီၤတဂ့ၤ, ဒီးအဝဲမ့ၢ်ဝဲဒၣ်န့ၣ်တဲယၤ, နကဲပိာ်မုၣ်န့ၣ် နဘၣ်အိၣ်မူယါန့ၣ် ယါန့ၣ် ယါန့ၣ် ဘၣ်မးနီၤ, ပဒိကနၣ်ပမိၢ်ကလုၢ်, နာ်က့ယၤန့ၣ် ယတတဲဆၢကြီယမိၢ်ဘၣ်, လၢယမုၣ်ကနီၤခါမ့ၢ်ဂ့ၤ, ယမိၢ်မ့ၢ်ကလၤယၤန့ၣ် ယအိၣ်ကနၣ်ယၤန့ၣ်လီၤ ယအိၣ်ကိးယသးယၤန့ၣ်လီၤမး, အဆါဂ့ၤအဘျါဂ့ၤန့ၣ် ယအိၣ်ဖိဒိၣ်လီၤ, ဒီးယသ့ၣ်ညါလၢ မိၢ်န့ၣ်အဲၣ်ပှၤ မ့ၢ်ကလၤပှၤနာ်က့န့ၣ် ဖဲလၢပဘၣ်ဆူးဘၣ်ဆါအခါ ယမ့ၢ်ဆိးက့ဒၣ်လဲာ်နီၤ ယပုၢ်ယဝဲၢ်မ့ၢ်ဂ့ၤ, ယကစၢ်မ့ၢ်ဂ့ၤ ယမ့ၢ်ဆိးက့န့ၣ် ယထံၣ်လၢယမိၢ်န့ၣ် တမံတန့ၢ်ဘၣ် ဆိးသီဘါထုကဖၣ်တၢ်လၢပဂီၢ်လီၤ, ဆိးသီဘါထုကဖၣ်တၢ်လၢဖိလံၤဂီၢ်လီၤ. ပမ့ၢ်ထံၣ်န့ၣ် ပမိၢ်လၢအတီၢ်ပှၤဆူၣ်ဂ့ၤ အ့န့ပှၤဆူၣ်ဂ့ၤနာ်က့န့ၣ် အတၢ်အဲၣ်အီၤန့ၣ် တလီၤတူာ်လၢပဖီခိၣ်နီတဘျီဘၣ်နီၤ. တုၤမ့ၢ်လၢယအိၣ်ဒီးယဟံၣ်ယဃီယဖိယဝၤလီၤန့ၣ်နီၤ, ယဒိးန့ၢ်ဂၤယမိၢ်တၢ်အဲၣ်န့ၣ် ဒိၣ်အါထီၣ်အါနီၢ်မ့ၢ်ဒံးအလီၢ်ဒံး, ဘၣ်မနုၤလဲၣ်နီၤ အဝဲဘၣ်ကွၢ်ကဟုကယာ်ပသ့ဝဲယၤဒီး ယဖိမုၣ်ဖိခွါနီၤ, ယဖိန့ၣ် ပြံကဒံပြီကဒီး ယဲယကစၢ်ဃီန့ၣ် ယဘၣ်ဆူးဘၣ်ဆါ ယဘၣ်တူၢ်ယၤတၢ်ဆူးတၢ်ဆါမျိုးမျိုး ယကွၢ်ယတံၢ်ယဖိတကဲဘၣ်. ဘၣ်မနုၤလဲၣ် ယမိၢ်တဂၤ ယမိၢ်မ့ၢ်တအိၣ်ဘၣ်န့ၣ်နီၤ, ပှၤလၢကမၤစၢၤယၤ ပှၤလၢကကွၢ်ထွဲစၢၤယၤန့ၣ် တအိၣ်နီတဂၤဘၣ်. အဃိန့ၣ် ယစံးဘျုးဘၣ်ယမိၢ် လၢကစၢ်ယွၤပာ်မူဒံးအီၤ, ဒီးအဝဲကွၢ်လံၤကွၢ်အဖိ တုၤဒၣ်လဲာ်လၢဘၣ်ဟးဂ့ၤတခီဒံတခီခါနီၤ, ပထံၣ်ဘၣ်လၢအဝဲညါဘီၣ်ခါန့ၣ် အဝဲကွၢ်စၢၤယၤယဖိသ့ၣ်တဖၣ်န့ၣ် ဒိၣ်ထီၣ်လၢအဖံအဖု အစုဒီး ယဲယမ့မ့ၢ်ထဲယၤတဂၤဒီး ယကွၢ်တဝးလၢၤဘၣ်, ဘၣ်မနုၤလဲၣ် တၢ်ယဖိပြံဘၣ်ယဲဒီး ယဂုာ်ကျဲးစ့ၢ်ဒၣ် ဘျီဒီးတၢ်ဆါအီၣ်ယၤယဲနီၤ, နာ်က့ယမိၢ်န့ၣ် ထဲးဂံၢ်ထဲးဘါဒီးဟ့ၣ်လီၤအသး, ကွၢ်အလံၤကကနနၤ, တကးဘၣ်န့ၣ် ကွၢ်ယနီၢ်ကစၢ်ဒၣ်ယဲစ့ၢ်ကီးကကနနၤ, ယမ့ၢ်လဲၤလၢတၢ်ဆါဟံၣ်တပူၤတပူၤန့ၣ် ယမိၢ်န့ၣ်ပိာ်ယခံထီဘိလီၤနီၤ. အဃိန့ၣ် ယသ့ၣ်ညါမိၢ်န့ၣ် မ့ၢ်တၢ်အဲၣ်အလုၢ်ဒိၣ်ပှ့ၤဒိၣ်လီၤ. ယဲယဘၣ်မနုၤလဲၣ် ယဲနာ်က့ယလဲၤခီဖျိလၢမိၢ်ပတီၢ်စ့ၢ်ကီးလီၤ. ပဝဲကိးဂၤဒဲးန့ၣ် ပလဲၤခီဖျိလၢမိၢ်တၢ်ပတီၢ်လီၤမးနီၤ. ပအဲၣ်ပဖိဒိၣ်မး, ပဖိန့ၣ် ပအဲၣ်အီၤညါန့ၣ်နီၤ ပဘါထုကဖၣ်တၢ်လၢအဂီၢ်, ဒ်သိးပဖိမုၣ်ဖိခွါန့ၣ် ကသ့ဒိၣ်ထီၣ်ဒီးတၢ်သူၣ်စၢ်သးစၢ်တၢ်သ့ၣ်ညါနၢ်ပၢၢ် ပမ့ၢ်ထံၣ်ဘၣ်လၢပဖိန့ၣ် မ့ၢ်လဲၤကနူၤလဲၤကပၤ တၢ်ဒိကနၣ်မ့ၢ်တအိၣ်လၢယကလုၢ်ဘၣ်န့ၣ်နီၤ, ယတူၢ်ဘၣ်ဆံးရၤလဲၣ်န့ၣ်, ယဟ့ၣ်အတိယဖိမုၣ်ယဖိခွါနီၤ, မုၣ်ကနီၤဖိသၣ်ခွါကိးဂၤဒဲးလီၤ. ယတဲဒၣ်ဒီးမ့ၢ်တကနၣ်ယၤဘၣ်န့ၣ်, တဘျီတခီၣ်န့ၣ် ယသးဘၣ်ဖှီၣ်တုၤဒၣ်လဲာ် ယမဲာ်ထံလီၤသူၣ်မးလီၤနီၤ. သနာ်က့အဝဲသ့ၣ်တသ့ၣ်ညါဘၣ်နီၤ. အဃိန့ၣ် တၢ်အဲၣ်လၢဖိဖီခိၣ်န့ၣ် ဒိၣ်မးလီၤနီၤ. ဘၣ်မနုၤလဲၣ်န့ၣ် ယဖိန့ၣ်မ့ၢ်ဟးလၢတၢ်လီၢ်ယံၤမ့ၢ်ဂ့ၤနီၤ, လဲၤလၢစတ့းဂၤမ့ၢ်ဂ့ၤ, လဲၤတၢ်လီၢ်ဖဲလဲၣ်န့ၣ် ယကိးဖိန့ၣ် ကဘၣ်ဖီၣ်ဖိ, မ့ၢ်တဖီၣ်ဖိဘၣ်န့ၣ် ဒီနၤယတမံလၢၤဘၣ်. မ့ၢ်ယဖိန့ၣ်မ့ၢ်လဲၤန့ၣ် တၢ်ကီတၢ်ခဲမ့ၢ်ဘၣ်အီၤတမံၤညါ, ယန့ၣ်ယၤန့ၣ် ယတၢ်ကိၢ်တၢ်ဂီၤအါတလၢလၢယဖိဖီခိၣ်န့ၣ် ယသ့ၣ်ညါလီၤယသးလံတကံလီၤ. ဘၣ်မနုၤလဲၣ်န့ၣ် နာ်က့န့ၣ် ဖိန့ၣ် အဝဲဖိသၣ်န့ၣ် တၢ်မုာ်ဘၣ်အီၤန့ၣ်လဲၤ နာ်က့တကိၢ်တဆိကမိၣ်တၢ်လၢ မိၢ်အဂီၢ်ဘၣ်နီၤ. ဘျီန့ၣ် အပၢ်န့ၣ်တဲယၤ, မ့ၢ်နၤန့ၣ် နတလၢသံတဝဲ, နတၢ်ဆိကမိၣ်န့ၣ်အါတလၢ နတၢ်ကိၢ်တၢ်ဂီၤန့ၣ်အါတလၢတဲယၤ, နကဲမိၢ်တဂၤန့ၣ်တဲယၤ, ပှၤလဲၤလဲၤပှၤဖိသၣ်ခွါထဲန့ၣ်လံ နဘၣ်ကိၢ်ဘၣ်ဂီၤမၤမတၤလဲၣ်တဲယၤ, တၢ်လၢပၢ်န့ၣ်နီၤ အဲၣ်ပှၤ အဲၣ်ပှၤဘၣ်ဆၣ်နာ်က့န့ၣ် အတၢ်ကိၢ်တၢ်ဂီၤ အတၢ်ဘၣ်ယိၣ်ဘၣ်ဘှီလၢဖိဖီခိၣ်န့ၣ် စှၤဒိၣ်မးနီၤ. အဝဲ အဲၣ်ဖိ နာ်က့ အတၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘှီလၢဖိဖီခိၣ်ဒိၣ်ဒ်သိးမိၢ်ဘၣ်ယဆိကမိၣ်နီၤ. မ့မ့ၢ်သိးယၤဒ် မိၢ်ဒ်သိးယၤဂၤဒ် အတလၢလၢကဲဆိးဘၣ်ဒီး တၢ်ဆိကမိၣ်တၢ်ကိၢ်တၢ်ဂီၤန့ၣ်နီၤ. အဃိန့ၣ် ပဖိန့ၣ် ပအဲၣ်အီၤဒိၣ်မး မ့ၢ်တၢ်န့ၢ်သါလၢကစၢ်ယွၤလီၤ. ပထံၣ်ဘၣ်လၢဖိမုၣ်ဖိခွါန့ၣ် မ့ၢ်တၢ်န့ၢ်သါလၢကစၢ်ယွၤကိးဂၤဒဲးလီၤ. ပဝဲကိးဂၤလၢပကဲမိၢ်န့ၣ် ပတၢ်အဲၣ်ပတၢ်လဲၤခီဖျိန့ၣ် အိၣ်လၢဖိလံၤဖီခိၣ်န့ၣ် အိၣ်ဝဲဒၣ်ကိးဂၤဒဲးလီၤနီၤ. အဃိန့ၣ် ဒီးယထံၣ်ဘၣ်အဒိၣ်ကတၢၢ်ယနီၢ်ပိာ်မုၣ်နီၤ, အဝဲမ့ၢ်မိၢ်လၢအဂ့ၤစ့ၢ်ကီးလီၤ. ဘၣ်မနုၤလဲၣ် အဝဲအိၣ်ဒီးယၤန့ၣ် လၢယမုၣ်ကနီၤခါလံ ပထံၣ်ဘၣ်လိာ်သးန့ၣ် ပသ့ၣ်ညါလိာ်သး, ပထံၣ်ဘၣ်လီၤလၢအဝဲညါဘီၣ်ခါဖဲအဖးဃီဒီး ဖဲကန့ၣ်ဆၢကတီၢ်န့ၣ် ဝဲကအိၣ်ဝဲ 30 ဘျဲၣ်ယၤန့ၣ်လီၤ. သနာ်က့ဝဲဂၤန့ၣ် ဝဲပမုၣ်ကနီၤလီၤနီၤ. ပထံၣ်ဘၣ်လၢနီၢ်ပိာ်မုၣ်န့ၣ် အဝဲလၢတၢ်အံးထွဲကွၢ်ထွဲအဖိလံၤန့ၣ် မ့ၢ်မိၢ်လုၢ်ဒိၣ်ပှ့ၤဒိၣ်ဖးဒိၣ်တဂၤလီၤ. ဘၣ်မနုၤလဲၣ်န့ၣ် ပကၠီသူၣ်ပာ်ဖးတံၢ်အီၤနာ်က့န့ၣ် အဖိဖုဒံးပျီကဒီးနာ်က့န့ၣ်နီၤ တကအုကစွါ တကအံၣ်ကအုနီတဘျီဘၣ်. လၢကတဲဘၣ်ဒ်အဖိကန့ၣ်ကန့ၣ် တအိၣ်နီတဘျီဘၣ်. ကတဲဆူးတဲဆါစ့ၢ်ကီးကၠီသူၣ်ဖီပၢ်န့ၣ် တအိၣ်နီတဘျီဘၣ်နီၤ. အဃိန့ၣ် ပထံၣ်ဘၣ်လၢနီၢ်ပိာ်မုၣ်နာ်က့ မ့ၢ်မိၢ်လုၢ်ဒိၣ်ပှ့ၤဒိၣ်, ခီဖျိလၢအဝဲမ့ၢ်မိၢ်လုၢ်ဒိၣ်ပှ့ၤဒိၣ်အဃိန့ၣ် ကစၢ်ယွၤသးမူဒံးအီၤခဲအံၤန့ၣ် အဝဲအိၣ်မူဘၣ်ဒံးဝဲလၢ အဖိကျါလံၤကျါနီၤ, ဒီးတၢ်ကီတၢ်ခဲကါမ့ၢ်တဲာ် ဖဲမဟါတၢ်ဟဲကဲထီၣ်သးန့ၣ် ပသ့ၣ်ညါလၢကစၢ်ယွၤဘျုးဖှိၣ်တၢ်ဆိၣ်ဂ့ၤဘၣ်အီၤအဃိန့ၣ် အဝဲတတုၤဆူတၢ်ဟးဂူာ်ဟးဂီၤဘၣ်နီၤ. ဒီးအဖိသ့ၣ်တဖၣ်စ့ၢ်ကီးဒီး သ့ၣ်ညါဆၢဂၤမိၢ်ဘျုးဖှိၣ်စ့ၢ်ကီးလီၤ. ဒီးအဝဲသ့ၣ်အိၣ်စ့ၢ်ကီးဒီးတၢ်မၤလၤကပီၤမိၢ်ကိးမုၢ်နံၤဒဲးလီၤ. မ့ၢ်အိၣ်ထဲအမိၢ်တဂၤန့ၣ် သနာ်က့န့ၣ် တၢ်အဲၣ်တၢ်ကွံလၢအမိၢ်ဖီခိၣ်တလီၤစှၤနီတဂၤဘၣ်. အဃိန့ၣ် မိၢ်လၢအဆ့ၣ်နီၤ နီၢ်သူၣ်မိၢ်မ့ၢ်ဂ့ၤ ယမိၢ်မ့ၢ်ဂ့ၤနီၤ, ပမ့ၢ်တဲလၢပမိၢ်အ့မ့ၢ်ဆူၣ်ဂ့ၤကလၤတၢ်ဆူၣ်မ့ၢ်ဂ့ၤ တၢ်အဲၣ်လၢပဖီခိၣ်ဒုးတစှၤလီၤဘၣ် တုၤလၢမုၢ်မဆါတနံၤလီၤနီၤ. တၢ်လၢပမိၢ်န့ၣ် တၢ်အဲၣ်န့ၣ် ပမ့ၢ်အိၣ်နာ်က့တဘျုးပဖိ ပဖိပလံၤပဖိ ပလံၤမုၣ်ကနီၤဖိသၣ်ခွါနာ်က့န့ၣ် အတၢ်အဲၣ်တၢ်ကွံလၢပဖီခိၣ်န့ၣ်တလီၤစှၤဘၣ်. ပမ့ၢ်ကိးတုၤခဲနီၤ မ့ၢ်ကိးတၢ်ဆူးတၢ်ဆါအီၣ်ယၤန့ၣ် မိၢ်န့ၣ်ကိးဖိလဲၤလိၤလီၤ. ပမိၢ်မ့ၢ်နမၤဒ်လီၤ နကိညၢ်လီၤက့ၤဧါ လဲၤသးယၤန့ၣ်. အဃိန့ၣ် တၢ်လၢမိၢ်တၢ်အဲၣ်န့ၣ် မ့ၢ်တၢ်အဲၣ်လၢအလုၢ်ဒိၣ်ပှ့ၤဒိၣ်လီၤ. ဒီးယတတဲ အတဲစၢ်လၢ တဲတၢ်တဘၣ်ယိၣ်ဖိဘၣ်. အဃိန့ၣ် စံးဘျုးဘၣ်ယမိၢ်ခံဂၤအံၤ လၢဆ့ၣ်နီၤဒီး ပှၤဒဲးမိၢ်လၢဆ့ၣ်နီၤလၢပဆိးပကျါအံၤ ယၤနာ်က့မိၢ်စ့ၢ်ကီးလီၤ. အဃိန့ၣ် ကစၢ်ယွၤတၢ်အဲၣ်တၢ်ဆိၣ်ဂ့ၤကလိာ်ပှဲၤပှဲၤကိးဒံနီၢ်ဂၤဒဲး, ကစၢ်ယွၤကဆှၢခီဖျိဒံးပှၤလၢနံၣ်လၢအကဟဲသ့ၣ်တဖၣ် ပကလဲၤခီမိၢ်အတၢ်လဲၤခီဖျိသ့ၣ်တဖၣ် ကလဲၤခီဖျိဘၣ်ဒံး ခါဆူညါအဂီၢ်န့ၣ် ဖဲမုၢ်လါန့ၣ်လီၤ. တၢ်စံးဘျုးကစၢ်ယွၤဘျုးဖှိၣ်ဒိၣ်မးနီၤ, ခီဖျိလၢယၤအံၤ ပမ့ၢ်ဘၣ်ပူၤမူက့ၤ ဒီးတမ့ၢ်တၢ်နီတမံၤဘၣ်. နာ်က့ယနၢ်ဟူယစံးဘျုးဘၣ်က့ၤ ယဖိမုၣ်ဖိခွါ လံၤမုၣ်လံၤခွါသ့ၣ်တဖၣ်လၢအဝဲသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢ သူၣ်ဆးဘျီဖးလၢယဖီခိၣ်, ဒီးတကးဒံးဘၣ် ယဖိမိၢ် အဒီပုၢ်ဒီဝဲၢ်ဒူၣ်န့ၣ် အိၣ်လၢမဲၢ်လးအခါန့ၣ် မ့ၢ်ဒီပုၢ်ဒီဝဲၢ်လီၤ. ဖဲပမ့ၢ်တသ့ၣ်ညါလီၤပသးနာ်က့လၢပူၤကွံာ်ဘၣ်ဆၣ်နာ်က့န့ၣ် ဖဲတုၤဖဲဒဲကဝီၤန့ၣ် ခီပညီပအိၣ်ဘၣ်ကဝီၤဒ့တဘ့ၣ်ဃီတဘ့ၣ်ဃီန့ၣ် တုၤလၢပဟဲဘၣ်ကီၢ်ချၢ, အခီပညီကရ့အီၤဘၣ်ဆၣ်န့ၣ် ဒီပုၢ်ဝဲၢ်ဒီဖိမိၢ်အဃိန့ၣ်ဒီး ဖဲတုၤဖဲတၢ်လီၢ်ဝဲနာ်က့စ့ၢ် တနံၣ်တဘျီန့ၣ် ယဖိမ့ၢ်မၤတၢ်စံးဘျုးစံးဖှိၣ်အဂ့ၢ်, ယဖိမ့ၢ်မၤမိၢ်မုၢ်နံၤသ့ၣ်ဂ့ၤဒီး ပာ်ဖှိၣ်သးဒီး အဝဲသ့ၣ်ဟံၣ်ဖိဃီဖိ ဒီးပကွဲမုာ်အီၤဒီး အဝဲသ့ၣ်ဟဲမၤစၢၤပတၢ်စၢၤမး, ပှၤမၤပထံၣ်လၢအဝဲသ့ၣ်နာ်က့ ဟံၣ်ဖိဃီဖိန့ၣ်မ့ၢ် ပဒီပုၢ်ဒီဝဲၢ်လီၤနီၤ. အဃိန့ၣ် စံးဘျုးဘၣ်က့ၤအဝဲသ့ၣ်ဒိၣ်မးလၢ အခီပညီတၢ်သူၣ်ဆူၣ်သးဂဲၤလၢ ပဝဲဖီခိၣ်အဃိန့ၣ် စံးဘျုးဘၣ်က့ၤအဒိၣ်မးလီၤ. ပသ့ၣ်ညါလဲၣ် မူကီးအဲၣ်ဖျါကွၢ်တဲဝဲဒၣ် တနံၣ်တဘျီ ဘၣ်မၤလၤကပီၤမိၢ်, ဒီးဘၣ်ပျၢ် ဘၣ်ဃ့ပျၢ်တၢ်ကမၣ်, ခီပညီယကဲမိၢ်အံၤ ယတဆၢဃာ်ယဖိယလံၤအတၢ်ကမၣ်နီတဘျီဘၣ်, ဒီးယတံၤသကိးစ့ၢ်ကီး ယတဆၢဃာ်တၢ်ကမၣ်နီတဂၤဘၣ်. တၢ်လၢ ယမ့ၢ်ဆၢဃာ်ဘၣ်ဖုးန့ၣ် ယလဲၤတဲအီၤလၢတလီၢ်လီၤယၤအံၤ, ခီပညီယတဆၢဃာ်ဘၣ်တၢ်ကမၣ်နီတဂၤဘၣ်, ယမ့ၢ်ပှၤဟီၣ်ခိၣ်ဖိလီၤ, ယလဲၤပှဲၤထဲတၢ်ဒဲးတဒဲးဘးလီၤ. အိၣ်လၢညါအူသီၣ်ဘၣ်ဆဲးအဃိ တယၤပျၢ်ဘၣ်သးတၢ်ကမၣ်က့ၤ, ယတဲယဆၢဃာ်တၢ်ကမၣ်နီတမံၤဘၣ်. အဝဲ ခီပညီ ခီဖျိလၢ တဲပတၢ်ဟဲဝံဟဲဒံးန့ၣ်လီၤမး, ပသးမံလီၤ, ဒီး ယတပာ်ဒ့ၣ်ပာ်ကမၣ်နၤနီတဘျီဘၣ်မး. အဃိန့ၣ် ခီဖျိလၢ အဝဲမ့ၢ်မၤယၤခံယၤ ကဲလဲၣ်ကဲလဲၣ်သ့ဂ့ၤန့ၣ် ယတဆၢဃာ်ပှၤတၢ်ကမၣ်နီတဂၤဘၣ်. အခီပညီ ယမ့ၢ်ပာ်ဘၣ်ဖုးတၢ်ခိၣ်ထီၣ်ယသးန့ၣ် ယဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်န့ၣ် ယသံလၢာ်ကၠီလံ, ဘၣ်မနုၤလဲၣ်န့ၣ် ယဒီပုၢ်ဝဲၢ်ခံဂၤန့ၣ် သံတနံၣ်ဃီ, ယဘၣ် တၢ်တူၢ်ဘၣ်လၢယတူၢ်ဘၣ်သ့ၣ်န့ၣ် တမ့ၢ်တၢ်နီတမံၤဘၣ်, တမ့ၢ်တၢ်အသီလၢယဂီၢ်နီတခါဘၣ်, မ့ၢ်တၢ်လီၢ်လံၤခဲလၢာ်လီၤ. ပှၤမၤဒ်ပှၤသံမ့ၢ်ဂ့ၤ, ပှၤဟံးပှၤမါမ့ၢ်ဂ့ၤ, ပှၤမၤမနုၤန့ၣ် ခီပညီတၢ်သ့ၣ်တဖၣ်မ့ၢ်တၢ်လီၢ်လံၤခဲလၢာ်လီၤ, တၢ်အသီလၢကဟဲထီၣ်တအိၣ်ဘၣ်, တၢ်အသီလၢ တၢ်ဘျုး, စံးဘျုးကစၢ်ယွၤလီၤ. မ့ၢ်တဲတၢ်ယၤ တဲဘၣ်နီၤ. ကဲ, အဝဲမ့ၢ်တဲဒၣ် ပစံးဘျုးကစၢ်ယွၤခဲလၢာ်ခဲဆ့လီၤ. လၢခံသုအီၣ်မ့ၤမ့ၢ်တဘဲဘၣ်န့ၣ် ဟဲနီၢ်အူသမူဟံၣ်နီၤ, အီၣ်မ့ၤဘဲလီၤ, သုမ့ၢ်မံတန့ၢ်ဘၣ် လဲၤလၢဟံၣ် လဲၤမံလၢဟံၣ်န့ၣ်, သုမံန့ၢ်လီၤ, ဖံဘဲတဲတၢ်မံတန့ၢ် ဖံဘဲလဲၤလၢဟံၣ် ဖံဘဲမံမုာ်ဧါ, ကစၢ်ယွၤဘျုးဖှိၣ်, စံးဘျုးကစၢ်ယွၤတၢ်ခဲလၢာ်ခဲဆ့အဃိလီၤ. မူတဲဝဲ အစံးဘျုးကစၢ်ယွၤ, စံးဘျုးအမံၤပှၤ, ဘၣ်စံးဘျုးအမံၤပှၤလၢဟံၣ်အဖိမုၣ်အီၤ, ကစၢ်ယွၤတၢ်ကတဲာ်ကတီၤ, ကစၢ်ယွၤတၢ်ဆိၣ်ဂ့ၤဆိၣ်ဝါ, ကစၢ်ယွၤတၢ်ဖံးတၢ်မၤ, ကစၢ်ယွၤတၢ်ကဲ, ကစၢ်ယွၤမၤဝဲဒၣ်ကတီၢ်ဒီးအဖံလာ်လီၤ. ကစၢ်ယွၤဆှၢခီဖျိပှၤ, ပတၢ်မုၢ်လၢ်လၢခါဆူညါအိၣ်ဒီးအလၤကပီၤ, ဟံၣ်ဖိဃီဖိဒီးတၢ်စံးဘျုးကစၢ်ယွၤ, အိၣ်ဒီးအိၣ်စ့ၢ်ကီးတၢ်ကတဲာ်ကတီၤနီၢ်ခိတၢ်အီၣ်တၢ်အီ, ပသးခုမၤလၤမၤကပီၤစံးဘျုးသကိးကစၢ်ယွၤဒီးဟံၣ်ဖိဃီဖိ, ဒီး ပဆၢထံၣ်လိာ်သကိးပသးလၢယွၤတၢ်လုၢ်ဟံၣ်ပူၤ, တၢ်ဘူၣ်တၢ်ဘါဒီးစံးထီၣ်ပတြၢၤမၤလၤမၤကပီၤကစၢ်ယွၤ, မိၢ်ဒီးဖိ, ဖိဒီးမိၢ်, ဒူၣ်ဖိထၢဖိသ့ၣ်တဖၣ်, ဟံၣ်ဖိဃီဖိပာ်ဖှိၣ်သကိးသးမုာ်မး, ခဲမုၢ်ကလါခီလီၤ ပပာ်ဖှိၣ်သကိးသးလၢယွၤတၢ်လုၢ်ဟံၣ်ပူၤ, တၢ်ဘူၣ်တၢ်ဘါဒီးစံးထီၣ်ပတြၢၤမၤလၤမၤကပီၤသကိးကစၢ်ယွၤ လၢခံ, ပဝံသးစူၤလၢနီၢ်ဖိမုၣ်လ့မိၢ်, ဘါထုကဖၣ်လၢခံ, ဆိၣ်ဂ့ၤတၢ်အီၣ် ဒီးတၢ်ကဘၣ်ကစၢ်ယွၤဒိၣ်မုၢ်နီၤ. ပၢ်ကစၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. တနၤမုၢ်ညါသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပၢ်ကစၢ်ယွၤဧၢ, ခဲအံၤဆၢကတီၢ်ခဲအံၤ, ပဃ့ဒီးတၢ်သးကညီၤလၢနအိၣ်ခဲအံၤ, ဒီးတၢ်ဘါတကတီၢ်ညါအံၤဘူးဝဲန့ၣ်, ဒီးလီၢ်ခံတကတီၢ်အိၣ်တ့ၢ်ဝဲဒၣ်လၢ တၢ်အီၣ်တၢ်အီအဆၢကတီၢ် တၢ်အဲၣ်ဒိး, ဒီးသးစီဆှံအရ့ဒိၣ်န့ၣ်, အိၣ်လၢပလိၤလီၤစိၤတက့ၢ်. အၤမ့ၣ်. တၢ်ဘျုးဒိၣ်မး, လီၤလၢကဝီၤန့ၣ်လီၤ. Tastes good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 . သရၣ်လၢဝါဂၤလၢဖျီ, သရၣ်လၢဝါမး.